ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. နံၤညါဒုးဟးဆှးဒီးထံ ဘၣ်တဲဒီးတၢ်ကစီၣ်လီၤ. တနံၤညါယအဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် အိၣ်တဘျုးခါညါန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ သုးက့ဃု အဝဲဃိၣ်သၢဖျၢၣ် ပကတဲလၢ ပယီၤဟဲထူဝဲဒၣ်သုးကျိၤဖးဒိၣ်တဘိ တၢ်ဂ့ၢ်တၢ်ကျိၤတၢတခါ, ဒီးဆူညါတခါ အဝဲလၢသုးက့လွံၢ် နာ်က့န့ၣ် ပယီၤထူဝဲဒၣ်သုးကျိၤဖးဒိၣ်တဘိခံဘိ တၢ်ဂ့ၢ်တၢ်ကျိၤ, ဒီးဆူညါတခါန့ၣ် အဝဲ ဒံၣ်မီဆိၣ် ဖရူဆိၣ် ပယီၤထူသုးကျိၤဖျိပိာ်ကိၣ်ပိာ်ဆီ ဒီးထူဒ့ဝဲဒၣ်ဆူ အဝဲန့ၣ်န့ၣ် ပကတဲလၢ ကထူဝဲဒၣ်ဆူဘီလခဲအဂီၢ်န့ၣ် အဝဲကတဲာ်ကတီၤလီၤအသးန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် အ့ဒီၣ်အကျဲ ဒီး မြစ်ကြီးနားအကျဲ ဒီးဗန်းမော်အကျဲ သ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် တၢ်ကစီၣ်ဘၣ်ထွဲဘၣ်ဃးဒီး အဝဲန့ၣ်ဟီၣ်ခိၣ်ဒီဘ့ၣ်အတၢ်ကစီၣ် လၢအဝဲန့ၣ်န့ၣ် ပကတဲလၢအမဲရကၤ ဒီး Russia ဒီး NATO, Australia, ယပၣ် သ့ၣ်တဖၣ် ဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲး ဒီးအစစ်ဆင်ရေး အဂ့ၢ်အကျိၤန့ၣ်လီၤ. ဒီးအံၣ်စရ့လးအတၢ်ဂ့ၢ်တၢ်ကျိၤစ့ၢ်ကီးန့ၣ် ကပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ အဝဲန့ၣ်န့ၣ် People's Spring အပူၤန့ၣ်လီၤ. တၢ်ကစီၣ်စးထီၣ်ဖဲမဟါတနံၤ ပယီၤအသုးကျိၤ ခီဖျိလၢထူဝဲဒၣ်သုးကျိၤလၢ အဝဲန့ၣ်န့ၣ် ကီၢ်ကရ့ၣ် မြဝတီ အရှါလဲလါ ကျဲဖျိထီၣ်ဒီး အဝဲန့ၣ်န့ၣ် လၢပကတဲလၢဟံးန့ၢ်ဝဲလၢ လုံခြုံရေး တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တၢ်စံးဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢအဝဲပာ်ဖှိၣ် DVB ကွဲးဖျါထီၣ်ဝဲဒၣ်လၢအဝဲပာ်ဃုာ်ဝဲဒၣ်ဒီး BGF လၢအဝဲန့ၣ်ဟံးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပယီၤန့ၣ်ဟးထီၣ်ဝဲဒၣ်လၢပကတဲလၢ ဒ်သိးအဝဲန့ၣ်ကထီၣ်ဖျိက့ၤဝဲဒၣ်လၢ ကျဲလၢ ပကတဲလဲၣ်န့ၣ် ဆၢကတီၢ်ခဲအံၤန့ၣ် ဒ်သိးဃိၣ်သၢဖျၢၣ် ဒီးတၢ်ဘၢၣ်စၢၤ ဒ်သိးလၢ က့ၤဝဲဒၣ်ဆူ အဝဲန့ၣ်န့ၣ် ပကတဲ အနါကွ့ တၢ်လီၢ် တၢ်နိၣ်ဆိနဲမ့ၢ်နီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးတၢ်ဘၢၣ်စၢၤန့ၣ် အဝဲန့ၣ်န့ၣ် ဟံးဝဲဒၣ်တၢ်ဘံၣ်တၢ်ဘၢကန့ၢ်အဂီၢ်န့ၣ် ခဲအံၤန့ၣ် ပယီၤထူဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးပှၤအါဂၤစံးဝဲ တၢ်ကစီၣ်ပာ်ဖျါဝဲဒၣ်လၢ တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်သုးခိၣ်အဲၣ်စ့ဝါ အပှၤသ့ၣ်တဖၣ် အိၣ်ဆီလီၤအသးအလီၢ်ကျဲ ဒီးအဝဲန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ် ဆူၣ်ဝဲဒၣ်ကိးမုၢ်နံၤကိးမုၢ်နံၤန့ၣ်လီၤ. ဒီးပယီၤန့ၣ် ခီဖျိလၢ ထူဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်အဃိသတးန့ၣ်န့ၣ် အဝဲန့ၣ်ထူဝဲဒၣ်သုးတၢ်မဲာ်ညါန့ၣ်န့ၢ်ဝဲဒၣ်တကဲးဘၣ်တကဲးန့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ဒဝဲၢ် Watch ကွဲးလီၤဝဲဒၣ်တၢ်ကစီၣ်ဒ်အံၤန့ၣ်လီၤ. လီၤဆီဒၣ်တၢ်လၢပယီၤအသုး လီၤဆီဒၣ်တၢ်ပယီၤအသုး လၢအဝဲန့ၣ်ဘျ့ဒဝဲၢ်တခီပၤန့ၣ် အဝဲခဲအံၤန့ၣ် ထူဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်ထူဝဲဒၣ်သုးကျိၤန့ၣ် ပကတဲသုးကျိၤတဘိခံဘိညါ လၢအဝဲန့ၣ်န့ၣ် ပကတဲလၢ ဝ့ၢ်တၢ်အဲၣ်တပၤမ့ၢ်ဂ့ၤ, ဒီးလၢအဝဲန့ၣ် ပကတဲလၢ လီလိတပၤမ့ၢ်ဂ့ၤ, ဒီးလၢအဝဲန့ၣ် ယ့ၣ်ဖၠူၣ်ထံဝါတပၤမ့ၢ်ဂ့ၤန့ၣ် ထူဝဲဒၣ်သုးကျိၤန့ၣ်လီၤ. ဒီးပယီၤန့ၣ် ထူဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်ဘၣ်ဆၣ်သနာ်က့န့ၣ် ထူဝဲတန့ၢ်ဘၣ်. အဃိသတးဒီး အဝဲန့ၣ်န့ၣ် အပှၤန့ၣ်ကသံဝဲဒၣ်ပှၤ 10 ဘျဲၣ်, တၢ်ဒုးကဲထီၣ်တနံၤအတီၢ်ပူၤန့ၣ် ပယီၤန့ၣ်ကသံဝဲဒၣ်ပှၤ 10 ဘျဲၣ်, လၢသံဝဲဒၣ်ဒ်န့ၣ်အဃိသတးန့ၣ် ထူဝဲဒၣ်ဆူတၢ်မဲာ်ညါန့ၣ်တန့ၢ်လၢၤဘၣ်. တုၤလၢထူဝဲတန့ၢ်လၢၤဘၣ်ဘျီန့ၣ် ခဲအံၤန့ၣ် အဝဲဃ့ဝဲဒၣ်စ့ၢ်ကီးလၢကဘီယူၤ, ဒီးကဘီယူၤန့ၣ် ဟးခးလီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခးဝဲဒၣ်လၢပှၤသုးဖိအိၣ်တၢ်လီၢ်တဘၣ်ဘၣ်, ဒီးခးလီၤဝဲဒၣ်ဒ်သိးလၢသီခါဖၠၣ်မ့ၢ်ဂ့ၤ, ခးလီၤဝဲဒၣ်ဒ်သိးလၢ အဝဲန့ၣ်ဒူဖိသဝီဖိအကျါမ့ၢ်ဂ့ၤ, ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ် ဟဲအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ, ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်အီၤလၢ People's Spring အပူၤစ့ၢ်ကီးလီၤ. ဒီး ခေတ်သစ် Media န့ၣ် ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. လီၤဆီဒၣ်တၢ်လၢ ပယီၤအသုးမ့ၢ်နီၤ, ပယီၤအသုးန့ၣ် ဒ်သိးမ့ၢ်အီၤလဲၣ် နဲၣ်လီၤဝဲဒၣ်တၢ်ကလုၢ် ဒီးအဝဲန့ၣ်န့ၣ် ဝိၢ်ခၣ်ခီပညီန့ၣ် အၢၣ်လီၤထွဲဝဲဒၣ် အိၣ်စ့ၢ်ကီးတနီၤန့ၣ်လီၤ. ခီပညီန့ၣ် ဝ့ၢ်လၢအဝဲန့ၣ်န့ၣ် ကရံၣ်နံၣ်အကီၢ်န့ၣ် လီၤဆီဒၣ်လၢ ရှမ်းတော န့ၣ် ထီၣ်က့ၤဝဲတနံၤလၢၤဘၣ်. ဖရူၤလၢပကတဲလၢ ဒ်သိး မဲာ်စဲအီၤဒီးထီၣ်က့ၤဝဲတနံၤဘၣ်. ဒီးဖးစီန့ၣ် ပယီၤအသုးန့ၣ်အိၣ်တ့ၢ်ဒၣ်ထဲ အဝဲန့ၣ် 105 ပကတဲလၢ 105 တတီၤန့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ်န့ၣ် ပယီၤအသုးခီန့ၣ် ဒ်သိးလၢအဝဲကမၤန့ၢ်က့ၤဖးစီအဂီၢ်န့ၣ် ဆၢကတီၢ်ခဲအံၤန့ၣ် ထူဝဲဒၣ်သုးကျိၤန့ၣ် ဆူၣ်ဆူၣ်ကိၤကိၤ ဒိၣ်ဒိၣ်မုၢ်မုၢ်လီၤ. ဒီးကဘီယူၤသ့ၣ်တဖၣ်နာ်က့န့ၣ် ထူဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ပထံၣ်ဘၣ်လၢထူဝဲဒၣ်လၢစးထီၣ်လၢဟဲလီၤလၢလွဲၢ်ကီၢ်ဆၢခိၣ်ဝံၤဒီး ဒကစ ဒကစဝံၤဒီး ဆူအဝဲန့ၣ် ဒံၣ်မီဆိ ဒံၣ်မီဆိဒီးခဲအံၤန့ၣ် ဆဲးတူၢ်ဝဲဒၣ်တုၤလၢအဝဲန့ၣ် ဖရူၤစိၤတနီၤလံန့ၣ်လီၤ. ဒီးခဲအံၤန့ၣ် ပယီၤန့ၣ် သိးကဒါက့ၤအသးဖဲဖရူၤစိၤ ဒီးအဝဲန့ၣ်န့ၣ် ဆဲးထူဝဲဒၣ်ဆူအဝဲန့ၣ်န့ၣ် ဒံၣ်မီဆိ အဝဲန့ၣ် ဆဲးထူဝဲဒၣ်ဆူအဝဲန့ၣ်န့ၣ် ဘီလခဲအဂီၢ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးပယီၤဆဲးထူဝဲဒၣ်ဆူဘီလခဲအဂီၢ်န့ၣ် ထဲလီၤဖရူၤစိၤဒီးဒံၣ်မီဆိအဘၢၣ်စၢၤန့ၣ် ထီၣ်လီၤထီၣ်လီၤန့ၣ် ဘၣ်သံဘၣ်ပှၢ် ဒီးဘၣ်ကီဘၣ်ခဲဝဲဒၣ်ဒိၣ်ဒိၣ်မုၢ်မုၢ် ဒီးခဲအံၤန့ၣ် အဝဲကဆဲးထူဝဲဒၣ်ဆူ ဘီလခဲအဂီၢ်န့ၣ်ကတီၤသးန့ၣ်လီၤ. ဘၣ်ဆၣ်ဒီးလၢဘီလခဲန့ၣ် တၢ်လီၢ်ဖဲန့ၣ်န့ၣ် အါတက့ၢ်န့ၣ်မ့ၢ်ဝဲဒၣ် ပယီၤအသုးမုၢ်သံၣ်ဘိသ့ၣ်တဖၣ်န့ၣ် ပကတဲလၢ စကခ 2 မ့ၢ်နီၤ စကခ 2 န့ၣ်အိၣ်ဝဲဒၣ်ဖဲန့ၣ် ဒီးပယီၤအသုးန့ၣ် အဝဲအဟံၣ်ဖိဃီဖိန့ၣ် အိၣ်ဝဲဒၣ်ထီၣ်ဘးလၢပှၤ 1000 ဘျဲၣ်ဖဲန့ၣ် ဒီးဝ့ၢ်န့ၣ်န့ၣ် ဆၢကတီၢ်လၢညါန့ၣ် ပှၤအိၣ်ဝဲဒၣ်ဖးရးမ့ၢ်နီၤ နာ်က့ခဲအံၤန့ၣ်န့ၣ် ခီဖျိလၢတၢ်အိၣ်သးဒ်န့ၣ်အဃိသတးဒီး ထံဖိကီၢ်ဖိသ့ၣ်တဖၣ်န့ၣ် ဃံၣ်ထီၣ်ဝဲဒၣ်လၢတၢ်ချၢသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ် ပယီၤန့ၣ်ခဲအံၤန့ၣ် ဟ့ၣ်လီၤက့ၤဝဲဒၣ်တၢ်ကလုၢ် ဒ်လဲၣ်န့ၣ် ပယီၤန့ၣ်ဟ့ၣ်လီၤဝဲဒၣ်တၢ်ကလုၢ်ဒ်လဲၣ်န့ၣ် ပှၤလၢအမ့ၢ် စံၣ်ထီၣ်ဝဲဒၣ် လၢတၢ်ချၢ ဒီးမ့ၢ်တဟဲက့ၤကဒါက့ၤလၢအလီၢ်အကျဲအထံအကီၢ် မ့ၢ်တဟဲက့ၤအိၣ်က့ၤလၢအဒူအသဝီ မ့ၢ်တဟဲက့ၤအိၣ်ဘၣ်ဖုလၢအဒၢအလီၢ်န့ၣ် ဟီၣ်ခိၣ်ကပံာ်သ့ၣ်တဖၣ်န့ၣ် သုးကထီၣ်သံကွၢ်တၢ်ခဲလၢာ်လီၤန့ၣ် အဝဲထုးထီၣ်စ့ၢ်ကီးလံာ်ထုးထီၣ်စ့ၢ်ကီးလဲၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် NLD နၢၤဒၣ်အကၠိ ဒၣ်လဲာ်န့ၣ် လီၤဆီဒၣ်လၢအဝဲန့ၣ်န့ၣ် ပကတဲဘီလခဲန့ၣ် ပယီၤအသုး ပကတဲလၢ ကၠၣ်ဖိအစိယၣ်န့ၣ် အဝဲနၢၤဝဲဒၣ်တၢ်န့ၣ်လီၤန့ၣ် တၢ်ကစီၣ်ပာ်ဖျါလီၤတံၢ်လီၤဆဲးန့ၣ်လီၤ. အဃိသတးဒီး အဝဲန့ၣ်မ့ၢ်ဝဲဒၣ်တၢ်တခါလၢ သုးအဟံၣ်ဖိဃီဖိအိၣ်တၢ်လီၢ် ဒီးပှၤသ့ၣ်တဖၣ်န့ၣ် သ့ၣ်တဖၣ်ခဲလၢာ်န့ၣ် မ့ၢ်ဝဲဒၣ်ဖၠူၣ်စီထံ အပှၤမၤတၢ်ဖိ ဒီးအဝဲန့ၣ်မ့ၢ်ဝဲဒၣ်ပှၤအိၣ်ဆၢထၢၣ်ဃုာ်ဒီးပယီၤသုးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ အဝဲန့ၣ်န့ၣ် ဘၣ်ဃးလၢခိအိကးသိသးဝဲဒၣ် ပယီၤတၢ်အိၣ်သး ဒီးခိအိကးသိသးဝဲဒၣ် တၢ်ဒုးတၢ်ယၤအတၢ်အိၣ်သး လၢခံခါဆၢကတီၢ်ခဲအံၤ ဒီးပယီၤကထူဝဲဒၣ်သုးကျိၤအဂီၢ်န့ၣ်လီၤန့ၣ် အဝဲစံးဘၣ်ဝဲဒၣ်တၢ်ကစီၣ် CNR တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဒ်အံၤ အဝဲစံးဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် ပယီၤန့ၣ်ကထူက့ၤဒၣ်သုးကျိၤအဂီၢ်န့ၣ် တၢ်ဆၢကတီၢ်ကအိၣ်တ့ၢ်ဒၣ်လၢအလါပကတဲလၢ ခီပညီန့ၣ်ကအိၣ်တ့ၢ်ဒၣ်ဖဲ ခီပညီန့ၣ် September, October, October ဒီး November လီၤ. October ဒီး November လီၤန့ၣ် အဝဲထူဝဲဒၣ်မ့ၢ်န့ၢ်ဒီးန့ၢ်လီၤ. မ့ၢ်တန့ၢ်ဘၣ်ခီန့ၣ် လၢအဝဲန့ၣ်န့ၣ် December အဂီၢ်ဒီး ထဲတမံၤန့ၣ် အဝဲကဘၣ်ဂုာ်ဟံးန့ၢ်က့ၤဝဲဒၣ် ခုဝ့ၢ်လၢပကတဲလၢအလဲၤဘဲ မြန်မာအလဲၤဘဲသ့ၣ်တဖၣ် အတၢ်ဘံၣ်တၢ်ဘၢန့ၣ်လီၤ. ဆၢကတီၢ်ခဲအံၤဒီး ပကွၢ်က့ၤလၢမြန်မာအလဲၤဘဲဟီန့ၣ် အါတက့ၢ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အတၢ်အိၣ်သးလၢအဝဲသ့ၣ်တဖၣ်အဂီၢ်န့ၣ်ဂ့ၤ ဒ်သိးအဝဲန့ၣ်န့ၢ်ဘၣ်က့ၤတၢ်လီၢ်တၢ်ကျဲ ဒီးန့ၢ်ဘၣ်က့ၤခုဝ့ၢ်သ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ် ခိအိကးစံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးခိအိကးစံးစ့ၢ်ကီးဝဲဒၣ်လၢ မ့မ့ၢ်လၢဆူမဲာ်ညါခီန့ၣ် အရ့ဒိၣ်ကတၢၢ်လၢကဘၣ်ဟံးဝဲဒၣ် ဒ်သိးလၢ ပကတဲမၤမၤဒၣ် general election အဝဲအံၤန့ၣ် အတၢ်ဘံၣ်တၢ်ဘၢကအိၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ကဘၣ်ကျဲးစၢး ဒီးကဘၣ်ခိးဝဲဒၣ်တၢ်ဘံၣ်တၢ်ဘၢလီၤ. ကထူဝဲဒၣ်သုးကျိၤဆူမဲာ်ညါဒိၣ်ဒိၣ်မုၢ်မုၢ်အဂီၢ်ဒီး တမ့ၢ်တၢ်ညီကးက့ဒီးတမ့ၢ်စ့ၢ်ကီး တၢ်ညီတၢ်ပှၤလၢအဂီၢ်ဘၣ်မ့ၢ်နီၤ. နီၢ်ကီၢ်န့ၣ်ကွဲးဒ်န့ၣ် ဘၣ်ဆၣ်ဒီးစံးဝဲဒၣ်လၢဆၢကတီၢ်ခဲအံၤလီၤလီၤဆဲးဟီဒီး အဝဲကထူဝဲဒၣ်လၢပကတဲလၢ ကီၢ်မညီခိၣ်တယူၤနၢ်တအၢ ခိၣ်ဘ့ၣ်တ့ၢ်ခးဘ့ၣ်တ့ၢ် ကမၤဝဲလၢာ်ဂံၢ်လၢာ်ဘါ ပကတဲလၢ ပှၤကညီမိၢ်ပှၤသးပှၢ်တၢ်ကတိၤလၢ တၢ်ဟိဖးကိးကတၢၢ်သး ကကိးစါကွၢ်ဝဲတဘျီ မ့ၢ်ခီပညီလီၢ်ခံကလဲၤထဲလဲၣ် အလီၢ်ခံကမၤသးဒ်လဲၣ် ဒီးအလီၢ်ခံန့ၣ် ကတိၤဝဲဒၣ်ဖဲလဲၣ်ဒီး အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢ အဝဲပာ်ဖျါဒၣ်လၢ CNN အတၢ်ကစီၣ်ပူၤန့ၣ်လီၤ. ဒီးဒ်န့ၣ်အသိးန့ၣ် လၢကချ့ၣ်စစ်ရေး အဝဲန့ၣ် ကချ့ၣ်စစ်ရေး ပကတဲလဲၣ်န့ၣ် အဂျ့အမ့ၣ် ပကတဲလၢ ကချ့ၣ် အဝဲန့ၣ်သုးဂ့ၢ်ဝီအဂ့ၢ်ခီၣ်ထံးအတၢ်ကစီၣ်ပာ်ဖျါဝဲဒၣ်လၢ ဆၢကတီၢ်ခဲအံၤန့ၣ် ပယီၤအသုး လၢအဝဲန့ၣ်န့ၣ် ခဲအံၤန့ၣ်က့ၤပာ်ဖှိၣ်ထီၣ်လိာ်အသးဒီး ပယီၤအသုးလၢအဆူးဆီဝဲဒၣ်သ့ၣ်တဖၣ်န့ၣ် အဝဲ စံးဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢကချ့ၣ်အထူဒ့ၣ်သးတံနံသ့ၣ်တဖၣ်န့ၣ် ခဲအံၤန့ၣ် အဝဲပာ်ဖှိၣ်ထီၣ်လိာ်အသးဒီး ရှမ်းနီ ဒီး ပြည်သူ့စစ် သ့ၣ်တဖၣ်အါအါဂီၢ်ဂီၢ် ဒီးဒ်သိးအဝဲန့ၣ်န့ၣ် ကထူကပၢၤက့ၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤလၢ အဝဲန့ၣ်န့ၣ် မူကိၣ်မူမ့ၣ်တခီပၤန့ၣ် ခဲအံၤန့ၣ်မ့ၢ်ဝဲဒၣ်တၢ်တခါလၢတၢ်တာ်ထီၣ်ဒီးပှၤသူၣ်ဘီၣ်သးစၢ်န့ၣ်လီၤ. ဒီး KIA စ့ၢ်ကီးန့ၣ် အဝဲထုးထီၣ်ဝဲဒၣ်တၢ်ကလုၢ်လၢ ကယဲၢ်မ့ၢ်ပှၤသူၣ်ဘီၣ်သးစၢ်န့ၣ် ကဘၣ်မၤဝဲဒၣ်သုး မ့ၢ်တအဲၣ်ဒိးကဲဝဲဒၣ် ပယီၤအသုး ပကတဲလၢ စစ်ကြောင်း ခီပညီန့ၣ် မီၤစိရိၤအကုၢ်အပှၤသ့ၣ်တဖၣ်န့ၣ် ကဘၣ်နုာ်လီၤမၤဝဲဒၣ်သုး ကိးဂၤဒဲးလီၤန့ၣ် အဝဲထုးထီၣ်ဝဲဒၣ်တၢ်ကလုၢ်ဒ်န့ၣ် ဒီးတုၤဒၣ်လဲာ်လၢ သုးဖိသံၣ်ဖိတနီၤနီၤန့ၣ် ပကတဲလၢဖီၣ်ဆူၣ်ဝဲဒၣ်န့ၣ်အိၣ် အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် ခီပညီဒ်န့ၣ်အသိးန့ၣ် လၢပယီၤတပၤစ့ၢ်ကီးန့ၣ် ဟ့ၣ်တလီၤဆီဘၣ် ခဲအံၤန့ၣ် ဘၣ်ဃးလၢ အကြမ်းဖက်သောင်းကျန်းသူ လၢအမ့ၢ်ဝဲဒၣ် KIA PDF သ့ၣ်တဖၣ် ဒ်သိးလၢအဝဲန့ၣ်ပနံၣ် ခီပညီန့ၣ် ပမၤလီၤကရဲက့ၤအီၤ လီၤသဘှံးက့ၤအီၤ ကန့ၢ်အဂီၢ်န့ၣ် အဝဲ ပကတဲလၢဒ်လဲၣ်န့ၣ် အဝဲပှၤကိးဂၤဒဲးန့ၣ် ကဘၣ်မၤသုးလီၤ. ဒီးလီၢ်ကဝီၤဝဲန့ၣ် မူကိၣ်မူမ့ၣ်န့ၣ် အဝဲကဲထီၣ်ဝဲဒၣ် တၢ်တာ်တၢ်ဖးဒိၣ်တခါလၢ ပှၤသူၣ်ဘီၣ်သးစၢ်လၢအအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးတပၤဒီးပှၤမၤအီၤနး ခံပၤဒီးပှၤမၤအီၤနး ဒီးတၢ်လီၢ်ဝဲန့ၣ်န့ၣ် မ့ၢ်တၢ်ရ့ဒိၣ်ဒ်လဲၣ်န့ၣ် ခီဖျိလၢ ပယီၤအသုးသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢကချ့ၣ်သ့ၣ်တဖၣ်န့ၣ် ပကတဲလဲၣ်န့ၣ် တၢ်ဟဲနုာ်ဟးထီၣ်လီၤဆီဒၣ်လၢကၠီစ့ ပကတဲလၢၢ်လါသ့ၣ်တဖၣ်န့ၣ် အတၢ်ဟဲဝးနုာ်ဒီဒူၣ် ဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပှၤပၢၢ်ဆၢတၢ်အဂီၢ် ဒီးဒ်န့ၣ်အသိးန့ၣ် KIA KIO စ့ၢ်ကီးန့ၣ် PDF န့ၣ်သ့ၣ်ညါဝဲဒၣ်လၢ တရူးန့ၣ် ဒ်သိးပှ့ၤဝဲဒၣ် ပကတဲလၢၢ်လါလၢၢ်ဂီၤသ့ၣ်တဖၣ်န့ၣ် ပကတဲလၢမူကိၣ်မူမ့ၣ်အပူၤန့ၣ် မ့ၢ်စ့ၢ်ကီးဝဲဒၣ်လၢၢ်ပူၤလ့ပူၤ လၢဟးထီၣ်ဂ့ၤ ဒီးအဃိသတးန့ၣ်န့ၣ် ခံပာ်လၢာ်န့ၣ် နၤဂုာ်ယၤဂုာ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်တၢ်ကစီၣ်တခါန့ၣ် အဝဲ Irrawaddy အဝဲ Western News အပူၤမ့ၢ်နီၤ Western News အပူၤန့ၣ် ခဲအံၤန့ၣ် ပထံၣ်ဘၣ်လၢ အဝဲန့ၣ် Bangladesh အဝဲန့ၣ်န့ၣ် အသုးခိၣ်ကျၢၢ်တဲလီၤတၢ် ဒီးပာ်ဒ့ၣ်ပာ်ကမၣ်ဒၣ် AA ဒီးစံးဝဲဒၣ်လၢ ခဲအံၤန့ၣ် ခီဖျိလၢတၢ်မူၤတၢ်ဘှီးဟဲဝးန့ၣ်လၢ Bangladesh အပူၤမ့ၢ်ဂ့ၤ တၢ်မူၤတၢ်ဘှီးဟးထီၣ်မ့ၢ်ဂ့ၤန့ၣ် တဲဝဲဒၣ်လၢ အဝဲ ခီပညီန့ၣ် စွဲဝဲဒၣ်လၢ ပှၤမၤတၢ်ဘူၣ်တၢ်ဘှီးန့ၣ် လၢအကျါန့ၣ် AA န့ၣ် ပာ်ဃုာ်စ့ၢ်ကီးလီၤန့ၣ် အဝဲတၢ်ကစီၣ် ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ခဲအံၤန့ၣ် လီၤဆီဒၣ်တၢ်လၢ ပကတဲလၢ Bangladesh အပှၤန့ၣ် ခဲအံၤန့ၣ် မၤဒၣ် military exercise တခါ လၢအကိးဝဲဒၣ်လၢ Pacific Angel မ့ၢ်နီၤ Pacific Angel အပူၤန့ၣ် အဝဲပာ်ဃုာ်ဝဲဒၣ်ဒီး တဲဝဲဒၣ်လၢ အမဲရကၤအသုးန့ၣ် ကပာ်ဝဲဒၣ်ပှၤ 90 ဒီးဒ်န့ၣ်အသိးန့ၣ် အဝဲအမဲရကၤအသုးန့ၣ် ကပာ်ဝဲဒၣ်ပှၤ 90 ဒီး Bangladesh အသုးဟီန့ၣ် ကပာ်ဝဲဒၣ်ပှၤ ပကတဲလဲၣ် ကပာ်ဝဲဒၣ်ပှၤ 180 လီၤန့ၣ် အဝဲမၤဒၣ် military exercise operation တခါ ဒီးအဝဲန့ၣ်န့ၣ် ကိးန့ၢ်ဝဲဒၣ်အမံၤလၢ ခီပညီန့ၣ် Pacific Angel အဝဲန့ၣ် operation မ့ၢ်နီၤ တခါ ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ နံၣ်ပီ အတၢ် ပကတဲလၢ protest ထဲနီၤ အဝဲန့ၣ်န့ၣ် ပှၤပူထီၣ်လီထီၣ်အီၤသ့ၣ်တဖၣ်န့ၣ် ခဲအံၤန့ၣ် ကဃုထၢထီၣ်က့ၤဝဲဒၣ် အယၤယံၤဝံၤယံၤဆိန့ၣ် မ့ၢ်ပှၤလၢ အဝဲန့ၣ်န့ၣ် တဲဝဲဒၣ်လၢခီပညီန့ၣ် ပှၤညါစၢ်လီၤမး ပှၤလၢအထီဒါဝဲဒၣ် အိၣ်စံအိၣ်ဆီၣ်ဝဲဒၣ်ဒီးတဂၤန့ၣ် ဝဲမ့ၢ်ဝဲပှၤလၢအသူဝဲဒၣ် internet သူဝဲဒၣ် VPN ပကွၢ်က့ၤလၢအသူဝဲဒၣ်လၢ Facebook မ့ၢ် internet အလဲမ့ၢ်ဂ့ၤန့ၣ် ပထံၣ်ဘၣ်လၢအဝဲန့ၣ်ပဒိၣ် အဝဲနံၣ်ပီပဒိၣ်သ့ၣ်တဖၣ်န့ၣ် ပ့က့ၤဝဲဒၣ် ပ့ဝဲဒၣ်ဘၣ်ဆၣ်သနာ်က့ဟီန့ၣ် တုၤလၢလီၢ်ခံကတၢၢ်န့ၣ် အဝဲန့ၣ်န့ၣ် ဃုထၢထီၣ်ဝဲဒၣ်သုး ဃုထၢထီၣ်ဝဲဒၣ်သုးလၢခီပညီန့ၣ် ကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢ ကဘၣ်မၤဆူၣ်မၤကၠိဝဲဒၣ်ထံဖိကီၢ်ဖိန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် နံၣ်ပီ အသုးခိၣ်ကျၢၢ်ခီန့ၣ် အဝဲစံးဝဲဒၣ်လၢ ခီပညီပမ့ၢ်သုးန့ၣ် မ့ၢ်ဒၣ်လၢပကဒီသဒၢပထံဖိကီၢ်ဖိ ဒီးပမ့ၢ်သုးန့ၣ် ကမ့ၢ်ဒၣ်လၢပအီၣ်ကမျၢၢ်မ့ၢ် ဒီးပကဘၣ်အံးထွဲကွၢ်ထွဲကမျၢၢ်လီၤ. တမ့ၢ်လၢပကဘၣ်မၤတံာ်တာ်မၤဘံဘူကမျၢၢ်ဘၣ်. အဝဲန့ၣ်တဲဖျါဝဲဒၣ်ဒီး ပမ့ၢ်တဲတၢ်ကတိၤလၢာ်န့ၣ် ပှၤလၢပှၤထီဒါအီၤတဂၤန့ၣ် အဝဲကဘၣ်လီၤလၢထီၣ်ပသရၣ်ပူၤလီၤန့ၣ် အဝဲန့ၣ်ဒီးပှၤလၢအသူၣ်ဘီၣ်သးစၢ်လၢအဝဲန့ၣ် အူစံအူဆီၣ်ဝဲဒၣ် ခီပညီတီခိၣ်ရိၣ်မဲဒၣ်လၢတၢ်ပာ်ဖျါထီၣ်သးတဘျီအံၤတဂၤန့ၣ် မ့ၢ်ဒၣ်ပှၤညါစၢ်စၢ်ဖိလီၤ. မ့ၢ်ဒၣ်ပှၤ 36 နံၣ်လီၤ. ဒီးအဝဲထီဒါဝဲဒၣ်ဘၣ်ဃးလၢ အဂတိလိုက်စားမှု အဝဲန့ၣ် စ့ပျဲစားမှုမ့ၢ်နီၤ ခီပညီန့ၣ် ပကတဲလၢတၢ်အီၣ်တူၢ်အီၣ်ကလီမ့ၢ်ဂ့ၤ လုၢ်လၢ်သကဲးပဝးလၢဟးဂီၤမ့ၢ်ဂ့ၤ သ့ၣ်တဖၣ်န့ၣ်ခဲလၢာ်န့ၣ် အဝဲ ပှၤထီဒါတၢ်ခီၣ်ထံးန့ၣ် ကအိၣ်ဒၣ်ဖဲပှၤ 200 300 လီၤ. လီၢ်ခံဒီးထံကီၢ်ဒီဘ့ၣ် ပကတဲလၢ လူထုအုပ်ချုပ်မှု သနီၤ ဒီးထံကီၢ်ဒီဘ့ၣ် ပာ်ဖှိၣ်ထီၣ်လိာ်အသးဒီးထီဒုၣ်ထီဒါဝဲဒၣ် တၢ်ဒ်အံၤအဃိသတးဒီး အဝဲပထံၣ်ဘၣ်လၢ မ့ၢ်အီၤလဲၣ်နာ်က့န့ၣ် တဲလီၤဝဲ မ့ၢ်အီၤလဲၣ်တဲလီၤဒၣ်လၢ ခီဖျိလၢအဲၣ်ဒိးတဲဒၣ်လၢ ခီပညီန့ၣ် ထံ ခီပညီအဲၣ်ဒိးတဲဝဲဒၣ်လၢနီၢ်နဲၣ်ငါမး ခီပညီန့ၣ် ထံဂုၤကီၢ်ဂၤန့ၣ် တၢ်မၤစၢၤကဘၣ်အိၣ်မး. ဘၣ်မနုၤဃိလၢတၢ်ကမၤစၢၤကဘၣ်အိၣ်လဲၣ်န့ၣ် ပှၤထီဒါတၢ်ဝဲန့ၣ် အိၣ်ဒၣ်လၢစှၤသီစှၤနွံအတီၢ်ပူၤလီၤ. ဒီးတုၤလၢခဲအံၤန့ၣ် အဝဲဝူၢ်ကံဆိလၢအဝဲန့ၣ်န့ၣ် ပှၤထီဒါတၢ်န့ၣ်ဘၣ်ပျိး, ဒီးတုၤဒၣ်လဲာ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်မနုၤဃိလၢတနုာ်လီၤ ထဲးခၢၣ် ခီပညီန့ၣ် တနုာ်လီၤဒီသဒၢဝဲဒၣ်, တနုာ်လီၤ မၤတံာ်တာ်မၤဘံဘူဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ်လဲၣ်န့ၣ် အဝဲန့ၣ်န့ၣ် မ့ၢ်အီၤလဲၣ်ခီန့ၣ် စံးဝဲဒၣ်လၢတၢ်ဝဲတၢ်ဂ့ၢ်ဝဲဒီး ထံဂုၤကီၢ်ဂၤကဘၣ်ပာ်မးနီၤ, သုးအီၤန့ၣ် ကြၢးပာ်ဃုာ်လၢအဝဲဒီသဒၢဝဲဒၣ်တၢ်မးနီၤ. ဒ်သိးပၢၤကီၢ်တၢ်ခီၣ်ထံးဒီသဒၢဝဲ, ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် ပၢၤကီၢ်န့ၣ် ဒီသဒၢဝဲတနီၤ, ဘၣ်ဆၣ်သနာ်က့န့ၣ် ခီပညီန့ၣ် ပကတဲလၢ ပၢက့ၤဆှၢက့ၤဝဲတန့ၢ်လၢၤဘၣ်လၢလီၢ်ခံကတၢၢ်န့ၣ် အဝဲပှၤထီဒုၣ်ထီဒါတၢ်သ့ၣ်တဖၣ်နၢၤဝဲဒၣ်, ဒီးလၢတၢ်ဂ့ၢ်အဃိသတးန့ၣ် မ့ၢ်အီၤလဲၣ်ခီန့ၣ် စံးဝဲဒၣ်လၢ တၢ်ကျါအံၤန့ၣ်န့ၣ် ကမ့ၢ်ဒၣ်လၢပှၤထံဂုၤကီၢ်ဂၤန့ၣ် ကဘၣ်ပာ်ဃုာ်လၢအကျါအဃိသတးဒီး ကဲထီၣ်တၢ်ကီတၢ်ခဲ ဒ်အံၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ် လၢ CNR အတၢ်ကစီၣ်အပူၤမ့ၢ်ဂ့ၤ, ဒီးလၢ ပကတဲလၢ အအံၤမး CNR မ့ၢ်ဂ့ၤ, ဒီးဒ်သိးလၢ အဝဲန့ၣ် People's Spring န့ၣ် ပာ်ဖျါထီၣ်ဝဲ, ဒီး ခေတ်သစ် န့ၣ် ပာ်ဖျါထီၣ်ဝဲ, ဒီးတၢ်ကစီၣ်လၢအဂုၤအဂၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ကအဲၣ်ဒိးတဲလၢ gas အဝဲန့ၣ်န့ၣ် ခဲအံၤန့ၣ် ဖဲမဟါတနံၤန့ၣ် ကုလသမဂ္ဂ အပှၤလၢအတဲဖျါထီၣ်ဝဲဒၣ်ဘၣ်ဃးလၢ ပကတဲလၢ Hamas, ပကတဲလၢန့ၣ် Hamas အဂီၢ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်လဲၣ်န့ၣ် အဝဲအံၤတၢတၢတဘျီလၢအကုလသမဂ္ဂတဲဝဲဒၣ်အံၣ်စရ့လးဖိ လၢအမ့ၢ်ဝဲဒၣ်ပှၤတဖုပှၤတကရၢလၢအမ့ၢ်ဝဲဒၣ်မၤဒၣ် ethnic cleansing ပကတဲလၢ genocide, war crime လၢသိကမ့ၢ်ထီဒါဝဲဒၣ်ပှၤဟီၣ်ခိၣ်ဖိခွဲးယာ်လၢ တၢ်မၤသံမၤဝီ တၢ်မၤတိၢ်မၤကလီဝဲဒၣ်ပှၤကလုာ် လူမျိုးတုံးသတ်ဖြတ်မှု ပကတဲလၢ ethnic cleansing တၢ်မၤလ့ၤမၤပျီဝဲဒၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် အဝဲကုလသမဂ္ဂတဲဖျါထီၣ်စ့ၢ်ကီးဝဲဒၣ် အဆိကတၢၢ်တဘျီ လၢတၢ်အိၣ်ဖှိၣ်အပူၤ လၢအပာ်ဒ့ၣ်ပာ်ကမၣ်ဒၣ်အံၣ်စရ့လးန့ၣ်လီၤ. ဒီးဒ်န့ၣ်အသိးန့ၣ် အမဲရကၤစ့ၢ်ကီးန့ၣ် စံးဘၣ်ဝဲဒၣ်အံၣ်စရ့လး ဖဲလၢအကလဲၤခးဝဲဒၣ် Hamas အခိၣ်အနၢ် ဖဲလၢအလဲၤအိၣ်ဖှိၣ်ဝဲဒၣ်လၢကၤတာ်အဆၢကတီၢ်န့ၣ် အဝဲအမဲရကၤကီၢ်ခိၣ်န့ၣ်တဲဝဲဒၣ်လၢခီပညီန့ၣ် အံၣ်စရ့လးန့ၣ်ဒုး အတၢ်ကြၢးဆိကမိၣ်ဝဲမး ဘၣ်မနုၤလဲၣ်န့ၣ် တၢ်ကလဲၤခးတၢ်လၢပှၤထံပှၤကီၢ်န့ၣ် ခီပညီကဘၣ်ဟ့ၣ်ဝဲဒၣ်ဝၤန့ၣ် ဒ်သိးကၤတာ်မ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤ ကဘၣ်ဟ့ၣ်ဝဲတၢ်ပနီၣ်လီၤတံၢ်လီၤဆဲး တဟ့ၣ်ဝဲဒၣ်တၢ်ပနီၣ်တၢ်ခံသၢလဲၤခးလိာ်ဝဲဒုး တမ့ၢ်တၢ်လၢအ okay ဘၣ်မး မ့ၢ်တဲတၢ်ကတိၤလၢာ်လၢနၢ်ပှၤ ပနၢ်ပၢၢ်အီၤသ့ဒုးခီပညီန့ၣ် တထံဆးအီၤမး တကြၢးလၢမၤဒ်န့ၣ်ဘၣ်န့ၣ် အဝဲတဲဘၣ်ဒၣ်တၢ်ကစီၣ်စ့ၢ်ကီးဒ်န့ၣ်လီၤ. ဒီးဆူညါတခါ တနံၤညါအံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ Reuters ပူၤလီၤ. အဝဲန့ၣ်န့ၣ် အံၣ်စရ့လးန့ၣ် ဒ်မဟါကိၣ်န့ၣ် အဝဲဆၢတဲာ်ဝဲဒၣ်လၢကနုာ်လီၤသံကွံာ်ဝဲဒၣ် ပကတဲ Gaza ဒီဘ့ၣ်ဒီဘၣ်လီၤ. ဒီးကနုာ်လီၤသံဝဲဒၣ်န့ၣ် ခီဖျိလၢအဝဲန့ၣ်သုးခိၣ်ကျၢၢ် သုးခိၣ်လၢတၢ်ဖီလာ်သ့ၣ်တဖၣ်တနီၤနီၤန့ၣ် တဘၣ်သါဘၣ်. ခီပညီန့ၣ် Netanyahu အတၢ်ဆၢတဲာ်ဝဲန့ၣ် အဝဲတမ့ၢ်တၢ်လၢအဘၣ်ဝဲဒၣ်သုးမုၢ်ဒိၣ်အသးခဲလၢာ်ဘၣ်အဃိသတးဒီးတမၤဝဲဘၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်လီၤဂ့ၤန့ၣ် တၢ်လၢဆၢကတီၢ်ခဲအံၤန့ၣ်န့ၣ် အဝဲမ့ၢ်တၢ်ဆၢကတီၢ်လၢအယံာ်အထီလီၤ. အယံာ်အထီလံ အဃိသတးဒီးတနံၤညါအံၤန့ၣ် အဝဲစးထီၣ် ခီပညီန့ၣ် ကနုာ်လီၤသံကွံာ်ဝဲဒၣ် Gaza တၢ်လီၢ်တၢ်ကျဲခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လိၤလိၤ ဘျၢဘျၢန့ၣ်လီၤ. အဝဲန့ၣ်တခါ ဒီးတၢ်လၢပအဲၣ်ဒိးတဲအီၤ ဒီးဆူညါတခါန့ၣ် ခဲအံၤန့ၣ် အမဲရကၤ အကဘီသ့ၣ်တဖၣ်လၢပှၤထီဒါအီၤလၢအမ့ၢ်ဝဲဒၣ် Venezuela အကီၢ်ခိၣ် ခီပညီန့ၣ် တဲဝဲဒၣ်လၢအမဲရကၤန့ၣ် စွဲဝဲဒၣ်လၢခီပညီဟဲဆှၢန့ၢ်ဝဲဒၣ် Venezuela န့ၣ် ဟဲဆှၢန့ၢ်ဝဲဒၣ် ပကတဲတၢ်မူၤတၢ်ဘှီတၢ်တကြၢးတဘၣ်သ့ၣ်တဖၣ်လၢအမဲရကၤအကီၢ်ပူၤ ဒီးအဝဲန့ၣ်ထီဒါဝဲဒၣ် Venezuela န့ၣ်လီၤ. ဒီး Venezuela အကီၢ်ခိၣ်စ့ၢ်ကီးန့ၣ် အဝဲန့ၣ်န့ၣ် လၢညါန့ၣ် ပှၤကဟ့ၣ် ပှၤမ့ၢ်ဖီၣ်န့ၢ်အီၤတဂၤန့ၣ် ပှၤကဟ့ၣ်အီၤဝဲဒၣ် dollar အကလီၢ် 30 န့ၣ် မဟါကိၣ်န့ၣ်ထီၣ်တုၤဝဲဒၣ်လၢအကလီၢ် 50 လံန့ၣ်လီၤ. ဒီးလၢတၢ်ဆၢတဲာ်ဒ်အံၤအဃိသတးဒီး ပထံၣ်ဘၣ်လၢ Venezuela န့ၣ် အဝဲခဲအံၤနာ်က့န့ၣ် ဆီလီၤအပှၤလၢပီၣ်လဲၣ်ကၢၢ်နံၤ ဒီးဖဲမဟါတနံၤန့ၣ် အမဲရကၤအသုးန့ၣ် လဲၤယူၤဃီၤဝဲဒၣ် ပကတဲလၢကဘီ သုးဟၢနီၤ အါအါဂီၢ်ဂီၢ် တဘျုးဘ့ၣ်ညါ လဲၤကၠီၤလီၤဝဲဒၣ် လဲၤအိၣ်ဝဲဒၣ်လၢ Costa Rica အပီၣ်လဲၣ်ကၢၢ်နံၤန့ၣ်လီၤ. အဃိသတးန့ၣ်ဒုး ဆူမဲာ်ညါဒုး ကဆူၣ်ထီၣ်ဒ်လဲၣ် ကမၤသးဒ်လဲၣ် ကလဲၤဒ်လဲၣ်ဒုး အဝဲဒုး ပတသ့ၣ်ညါလီၤတံၢ်ဘၣ်မ့ၢ်နီၤ. နာ်က့ဟီဒုး အဝဲသ့ၣ်တဖၣ်ဒုး ကကျဲၤဝဲဒ်လဲၣ်ဒုး ပကယါတဘၣ်ဘၣ်. ဒီးဆူညါတခါန့ၣ် ပကွၢ်ကဒါက့ၤလၢ Indo-Pacific အကိးညါပူၤန့ၣ် ခဲအံၤန့ၣ်တရူး ဒီးပကွၢ်က့ၤလၢအဝဲန့ၣ်န့ၣ် Philippines သ့ၣ်တဖၣ်န့ၣ် ခးဝဲဒၣ်အကျိမနုၤမနုၤမနုၤ ဒီးအဝဲန့ၣ်န့ၣ် တရူးသ့ၣ်တဖၣ်န့ၣ် အဝဲပာ်ဒ့ၣ်ပာ်ကမၣ်ဒီးဟ့ၣ်ပလီၢ်စ့ၢ်ကီးဝဲဒၣ် တၢ်ဆၢန့ၣ်န့ၣ်မ့ၢ်ဒၣ် ရာဇသတ် ပှဲၤ လၢခီပညီန့ၣ် ပှၤမၤထီၣ်ဒၣ် ရာဇဝတ်မှု ရာဇသတ်မှု ဒ်သိး ပှၤဒုးအိၣ်ထီၣ်ဝဲဒၣ်တၢ်လိာ်ဆိးက့ ပှၤဃုဒုၣ်ဃုဒါအဃိသတးန့ၣ်ဒီး အဝဲန့ၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်နာ်က့န့ၣ် အဝဲတဲဘၣ်ဝဲဒၣ်တၢ်ကစီၣ်မ့ၢ်နီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ခဲအံၤန့ၣ် ပကတဲလၢ Australia စ့ၢ်ကီးန့ၣ် အဝဲထိဝဲဒၣ်လက်မှတ်ဒီး ကီၢ်ဖိတဘ့ၣ် လၢတၢ်ကထဲးခၢၣ်ဝဲဒၣ် တရူးအတၢ်ဒိၣ်စိဒိၣ်ကမီၤ တရူး hegemonism မ့ၢ်နီၤ ဗိုလ်ကျစိုးမိုးရေး ဗိုလ်ကျစိုးမိုးမှု သ့ၣ်တဖၣ်န့ၣ် ဗိုလ်ကျစိုးမိုး ဝါဒ မ့ၢ်နီၤ အဝဲန့ၣ်န့ၣ် သုတဒိၣ်စိဝဲဒၣ်တဂ့ၤအဂီၢ်န့ၣ် အဝဲဃုအါထီၣ်စ့ၢ်ကီးဝဲဒၣ်အသိၣ်အမှံသ့ၣ်တဖၣ်န့ၣ်လီၤ. ဒီးလၢတနံၤညါအံၤ တဟါညါအံၤ တဂီၤညါခီဒီး ယကတဲဘၣ်ယပှဲၤလီၤ. အဝဲဘၣ်ထွဲဒီးပကညီဖိ ဒီးဘၣ်ထွဲဒီး ကီၢ်ပယီၤတၢ်အိၣ်သး, ဘၣ်ထွဲဒီးကလုာ်ဒူၣ်တၢ်အိၣ်သး, ဒီးဘၣ်ထွဲဒီးဟီၣ်ခိၣ်ဒီဖျၢၣ်အတၢ်အိၣ်သးန့ၣ်လီၤ. တၢ်လၢယတဲအီၤသ့ၣ်တဖၣ်ဒီး အိၣ်ပာ်လၢပယီၤကျိာ်ခဲလၢာ်လံ. နယတဲအီၤလၢလိၣ်ယ့တအိၣ်ရှ့, လၢတနီၤနီၤကလီၤကထၢကအိၣ်, နတနီၤနီၤဒီးယတဲဖုၣ်လီၤန့ၣ်အိၣ်စ့ၢ်ကီးန့ၣ်လီၤ. မ်သုအိၣ်ဆူၣ်အိၣ်ချ့, ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.